အိၣ်ဆူၣ်အိၣ်ချ့ကိးဂၤဒဲးဧါ, တနံၤညါအံၤန့ၣ် လါမ့ၤ 29 သီ 2021 နီၤ, မ့ၢ်ဝဲဒၣ် Saturday မုၢ်ဘူၣ်, ဒီးခဲအံၤန့ၣ် သုဒိကနၣ်ဒၣ်တၢ်ကစီၣ်လၢ Daily Karen News လၢကီၢ်အမဲရကၤ, ဒီးယၤမူမူအ့ ကပာ်ဖျါထီၣ်န့ၢ်သုတၢ်ကစီၣ်န့ၣ်လီၤနီၤ. ဒီးအခဲအံၤန့ၣ် ယအဲၣ်ဒိး share ဝဲဒၣ်နီၤ interview တခါလၢမ့ၢ်ဝဲဒၣ် Salween Press ဒၣ်ဝဲ interview ဝဲဒၣ်ကီၢ်ပယီၤနီၤ အဝဲန့ၣ် beauty queen လၢအမ့ၢ်ဒၣ် ထါထဲထဲနီၤ, လၢအဝဲနုာ်လီၤဝဲဒၣ်လၢတၢ်ပၢၢ်ဆၢအဃိသတးန့ၣ် ယအဲၣ်ဒိး share ဒၣ်တၢ်ခါန့ၣ်, ဒီးတချုးဒ်လဲၣ်လဲၤဒံးတၢ်ခါဘၣ်န့ၣ်နီၤ ယအဲၣ်ဒိးဒုးသ့ၣ်ညါဝဲဒၣ်တစဲးနီၤ, မဟါကတနံၤန့ၣ်နီၤ ယကွၢ်ထီၣ်ဝဲဒၣ်လၢ Facebook တၢ်ကစီၣ်လၢပှၤ share ပူၤန့ၣ်နီၤ, Karen Unity Hope နီၤ, လၢအဝဲသ့ၣ်ဟူးဂဲၤဝဲဒၣ်လၢ အဝဲန့ၣ် ဟူးဂဲၤဝဲဒၣ်လၢကီၢ်ဆၢလၢတၢ်မၤစၢၤက့ၤဒီးပှၤကညီဖိလၢထံလီၢ်ကီၢ်ပူၤဒၣ်ဝဲနီၤ, အဝဲသ့ၣ်ပာ်ထီၣ်ဝဲဒၣ်နီၤ တၢ်ဂီၤတခါနီၤ, ဒီးယထံၣ်ဒီးအဝဲန့ၣ် ယကွၢ်လီၤသးကညီၤမးဒီးကွဲးလီၤဝဲဒၣ်နီၤ, တဲဒၣ်လၢ ဖိသၣ်တဂၤအံၤန့ၣ် အမိၢ်သံနီၤ, အဃိန့ၣ် အပၢ်အိၣ်တ့ၢ်အပၢ်ကွၢ်ထွဲအီၤဒီး လိၣ်ဘၣ်ဝဲဒၣ် လိၣ်ဘၣ်ဝဲဒၣ်အဝဲန့ၣ် စ့လၢကပှ့ၤဝဲဒၣ်တၢ်နုၢ်ထံကမူၣ် တၢ်နုၢ်ထံကိမ့ၢ်နီၤ, အဃိသတးန့ၣ် ဆိကမိၣ်ပှၤလၢသုဟ့ၣ်တိၢ်မၤဘူၣ်လၢယအိၣ်ဆၢန့ၣ်နီၤ, သုမ့ၢ်ပှၤလၢမ့ၢ်အဲၣ်ဒိးဟ့ၣ်န့ၣ်နီၤ, ယကဟ့ၣ်လီၤမၤစၢၤဝဲဒၣ်အဝဲသ့ၣ်မ့ၢ်နီၤ, ဒီးအဝဲခံဂၤအီၤဒ်န့ၣ်နီၤ တဲဝဲဒၣ်လၢအမိၢ်န့ၣ်လီၤထွံသံနီၤ, အပၢ်န့ၣ်မ့ၢ်ဒၣ်ပှၤတၢ်ပၢၢ်ဆၢနီၤ, အပၢ်န့ၣ်ကဲဒၣ် ပှၤအဝဲန့ၣ်သုးသိးဒူနီၤ, အဃိန့ၣ် ကွၢ်ထွဲဝဲဒၣ်အဝဲသ့ၣ်တသ့ဘၣ်အဃိန့ၣ်နီၤ, ပိာ်မုၣ်ကရၢတဝဲန့ၣ်နီၤ ကဟံးကွၢ်ဖိက့ၤအဝဲသ့ၣ်, အဃိန့ၣ် ပှၤလၢမ့ၢ်အဲၣ်ဒိးဟ့ၣ်လီၤတိၢ်မၤဘူၣ်စ့ၢ်ကီးနီၤ ကွၢ်လၢသုမၤန့ၢ်လီၤမ့ၢ်နီၤ, သုတၢ်သးအိၣ်မ့ၢ်အိၣ်ဒီးနီၤ သုဆှၢဃီၤလၢယအိၣ်ဘၣ်မနုၤဃိလဲၣ် ယသံကွၢ်ဝဲဒၣ်အဝဲသ့ၣ်မဟါကမ့ၢ်သုတၢ်ဆဲးကျၢလၢပှၤသ့ၣ်အံၤန့ၣ်အိၣ်ဧါနီၤ, မ့ၢ်အိၣ်ဟီဒ်န့ၣ်နီၤ အဝဲန့ၣ် ပှၤသးအိၣ်လၢမၤစၢၤမ့ၢ်အိၣ်န့ၣ် ယကဆှၢလီၤတိၢ်မၤဘူၣ်မ့ၢ်နီၤ, အဃိသတးန့ၣ် အဝဲသ့ၣ်တဲဒၣ်လၢအိၣ်မ့ၢ်နီၤ, ဒီး Karen Unity Hope န့ၣ် အကဲဝဲဒၣ်နီၤ network နီၤ ပှၤဘျးစဲတခါလၢအဝဲသ့ၣ်မၤစၢၤဝဲဒၣ်တၢ်ဘၣ်ဃးဝဲဒၣ်လၢ ထံလီၢ်ကီၢ်ပူၤ အဝဲန့ၣ် ပှၤဃ့ၢ်မှံဟးဖျိးနီၤ, ဒီးညီနုၢ်န့ၣ်နီၤ တိၢ်မၤဘူၣ်မၤတီၤလၢသုယထၢနီၤ လၢသုဟ့ၣ်လၢယအိၣ်တပၤန့ၣ် အလဲၤဝဲဒၣ်လၢတၢ်ဒီသဒၢဒီးသိၣ်ဒူနီၤ, ဘၣ်ဆၣ်ဒီးနီၤ တိၢ်မၤဘူၣ်လၢသုဟ့ၣ်လီၤအကျါအိၣ်စ့ၢ်ကီးဝဲဒၣ်တနီၤလၢအတဲယၤလၢ တၢ်တခါအံၤန့ၣ် ယအဲၣ်ဒိးမၤစၢၤဝဲဒၣ်လၢပှၤဃ့ၢ်မှံဟးဖျိးဆၢန့ၣ် သုတၢ်တိၢ်မၤဘူၣ်န့ၣ် ညီနုၢ်န့ၣ် ယဟ့ၣ်လီၤဝဲဒၣ်လၢအဝဲသ့ၣ်ဖဲအံၤနီၤ, ဒီးအဝဲသ့ၣ်ဒုးသ့ၣ်ညါက့ၤဝဲဒၣ်နီၤ ဖဲအံၤန့ၣ်ကွဲးဝဲဒၣ်လၢနီၤ Thanks နီၤ talk and appreciate donation for Karen IDPs နီၤ, တဲဒၣ်တၢ်ဘျုးတၢ်ဖှိၣ်လၢတၢ်မၤစၢၤဟ့ၣ်တိၢ်မၤဘူၣ်လၢ IDPs မ့ၢ်နီၤ, the last year ago civil war start in Karen State နီၤ, လၢအဝဲန့ၣ် ပူၤကွံာ်တနံၣ်ဒီးစးတၢ်ဒုးန့ၣ်စးထီၣ်ဝဲဒၣ်လၢနီၤ ကညီကီၢ်စဲၣ်တၢ သုးက့န့ၣ် တၢ ခံ သၢ လွံၢ် ယဲၢ် ဃုနီၤ, ဒီးခဲခဲအံၤန့ၣ်နီၤ ပှၤကမျၢၢ်အါန့ၢ်ဒံးနီၤ 2000 န့ၣ် အဝဲသ့ၣ် ဟးဃ့ၢ်မှံဟးဖျိးဝဲဒၣ်နီၤ, ဒီးအါန့ၢ်ဒံး 50000 န့ၣ် ကဲဝဲဒၣ် IDP နီၤ internally displaced သ့ၣ်တဖၣ်နီၤ, လၢအဝဲန့ၣ် ဘၣ်သုးလီၢ်သုးကျဲသ့ၣ်တဖၣ် လၢခီဖျိလၢပယီၤသုးအတၢ်မၤအၢမၤနးအဃိနီၤ, အဃိန့ၣ်နီၤ တဲဒၣ်လၢ our Karen Unity Hope Network နီၤ Karen တၢ်ဃူတၢ်ဖိးတၢ်မုၢ်လၢ်အဝဲန့ၣ် ပှၢ်ဘျးစဲအီၤဒ်န့ၣ်နီၤ အဝဲသ့ၣ်အဲၣ်ဒိးစံးဘျုးစံးဖှိၣ်ဝဲဒၣ်နီၤ, ကွဲးလီၤဝဲဒၣ်ဖဲန့ၣ်နီၤ want to thanks to donate by ပှၤလၢဟ့ၣ်လီၤတၢ်မၤဘူၣ်နီၤ, ပှၤကညီဖိလၢအမဲရကၤနီၤ US Karen people who gave donation through သရၣ်မုၣ်နီၢ်မူမူအ့နီၤ, အဃိန့ၣ်နီၤ တဲဒၣ်ပှၤကညီဖိလၢကီၢ်အမဲရကၤလၢအဟ့ၣ်လီၤဝဲဒၣ်တိၢ်မၤဘူၣ်လၢခီဖျိလၢယၤနီၤ, စံးတၢ်န့ၣ် သုတိၢ်မၤဘူၣ်လၢသုဆှၢလၢယအိၣ်သ့ၣ်တဖၣ်န့ၣ်နီၤ, အဘူးကတၢၢ်မဟါကန့ၣ်နီၤ ယဆှၢလီၤန့ၢ်ဝဲဒၣ်တိၢ်မၤဘူၣ်လၢအဝဲန့ၣ် ပှၤဃ့ၢ်မှံဟးဖျိးအဂီၢ်န့ၣ်နီၤ 2,045 dollar မ့ၢ်နီၤ, ဘၣ်မနုၤဃိလဲၣ် ယဆိကမိၣ်သးလၢယကဆှၢ 2,000 န့ၣ် က့ၤလီၤဂာ်ဝဲဒၣ်လၢ ဘၣ်ကထုးလီၤဝဲဒၣ် အ့ၣ်အမနုၤမတၤအဃိန့ၣ် ယဆှၢန့ၣ် အကဲ 2,090 န့ၣ် က့ၤဘၣ်ထုးလီၤကွံာ်ဝဲဒၣ် ဆှၢတၢ်လဲၤတစဲးအဃိန့ၣ် ကဲထီၣ်ဝဲဒၣ် စ့ dollar န့ၣ် 2,045 dollar နီၤ, လၢပှၤကညီဖိလၢအအိၣ်ဝဲဒၣ်လၢနီၤ အဝဲန့ၣ် ကီၢ်အမဲရကၤနီၤ လၢအဟ့ၣ်လီၤဝဲဒၣ်တိၢ်မၤဘူၣ်သ့ၣ်တဖၣ် အဝဲန့ၣ်ကွဲးစံးဘျုးက့ၤဝဲဒၣ်နီၤ, အဃိန့ၣ် မ့ၢ်ဝဲဒၣ်တခါနီၤ, မ့မ့ၢ်ဝဲဒၣ်လၢတိၢ်မၤဘူၣ်လၢပဆှၢဝဲဒၣ်လၢဒ်သိး သိးဒူအဂီၢ်မ့ၢ်ဂ့ၤ, ဒီးလၢတၢ်ဘံၣ်တၢ်ဘၢအဂီၢ်မ့ၢ်ဂ့ၤနီၤ, တၢ်သ့ၣ်တဖၣ်န့ၣ် ယကကွဲးဖျါထီၣ်က့ၤဒၣ် ခဲကနံၣ်နီၤ, ဒ်သိး ဒိးန့ၢ်ဘၣ်တိၢ်မၤဘူၣ်ခဲလၢာ် ထံၣ်အါလဲၣ်ဒီး share လီၤဝဲဒၣ်လၢဖဲလဲၣ်ဖဲလဲၣ်ဖဲလဲၣ်န့ၣ် ထံၣ်အါလဲၣ်ဒ်န့ၣ်အီၤဒ်န့ၣ် ယကမၤက့ၤန့ၢ်သုဒ်မ့ၢ်နီၤ. ခီဖျိလၢထီဘိန့ၣ် ယတဲယကမၤ report ယကမၤ report န့ၣ် တိၢ်မၤဘူဟဲ ဘၣ်မၤစၢၤလီၤလၢန့ၣ် ဟဲအါထီၣ်တခါတခါတခါအဃိမ့ၢ်နီၤ တမ့ၢ်ဝဲဒၣ်လၢယထံၣ်ယသးဒီးယအိၣ်ခီလီဘၣ်မ့ၢ်နီၤ. အကဲလီၤလၢ ဖဲလၢပကမၤတၢ်ဆၢကတီၢ်ဒီး ဟဲအါထီၣ်တခါ ဟဲအါထီၣ်တခါအဃိသ့ၣ်န့ၣ် ဒ်လဲၣ်ဂ့ၤသ့ၣ်နီၤ ယကမၤဝံၤနီၤ. အဃိန့ၣ် ဒီပုၢ်ဝဲၢ်လၢမ့ၢ်အဲၣ်ဒိးဟ့ၣ်လီၤတိၢ်မၤဘူဟ့ၣ်လီၤသ့ တနံၤညါအံၤဒီး အဝဲတၢ်အိၣ်ဖှိၣ်လၢပတၢ်အိၣ်ဖှိၣ်လၢ ကညီစူၤပလိာ်ဘျၢထံခရံာ်ဖိတၢ်အိၣ်ဖှိၣ်လၢမၤစၢၤဝဲအံၤနီၤ အဝဲသ့ၣ်အတိၢ်မၤဘူၣ်လၢအဒိးန့ၢ်ဘၣ်ဝဲဒၣ်လၢတၢ်အီၣ်ဘူၣ်နီၤ တၢ်အီၣ်ဘူၣ်တပၤန့ၣ် တဲဒၣ်လၢကဟ့ၣ်မၤစၢၤဒၣ်ဖိဃဲနီၤ မုၢ်ကမဲဖိဃဲဒီးလီၤဆီဒၣ်တၢ်နီၤ ပှၤလီၤဒ့လီၤတီၤဒ်သ့ၣ်တဖၣ်နီၤ. အဃိန့ၣ်နီၤ ယတဲလၢယကဆှၢလီၤန့ၢ်ဒၣ်ဖဲန့ၣ် အဃိန့ၣ် သုမ့ၢ်ဟ့ၣ်နာ်က့တိၢ်မၤဘူၣ်န့ၣ် အဒိမ့ၢ်နီၤ ယၤန့ၣ်ညီနုၢ်ယမၤစၢၤအံၤနီၤ ယထၢတိၢ်မၤဘူၣ်ဒီး ပှၤတဂၤဂၤလၢမ့ၢ်ဒိးန့ၢ်ဘၣ်တိၢ်မၤဘူၣ်အါလံန့ၣ် လၢအဂၤလိၣ်ဘၣ်အိၣ်ဒံးဒီး ယဟ့ၣ်လီၤဝဲဒၣ်ကန့ၣ်မ့ၢ်နီၤ အိၣ်ဝဲဒၣ်ကန့ၣ် အဃိန့ၣ် အဝဲသ့ၣ်တၢ်ဖိသရၣ်လၢကညီဘျၢထံစူၤပလိာ်အီၤဒ်န့ၣ် စူၤပလိာ်ဘျၢထံခရံာ်ဖိန့ၣ် အဝဲသ့ၣ်တဲဒၣ်မ့ၢ်နီၤ တၢ်လၢပကဲပှၤခရံာ်ဖိန့ၣ်နီၤ ကစၢ်ခရံာ်တဲဝဲဒၣ်နီၤ အဝဲန့ၣ် ယတအိၣ်ဒီးသုထီဘိဘၣ် ပှၤလၢအအိၣ်ဒီးသုန့ၣ် မ့ၢ်ဒၣ်ပှၤမုၣ်ကမဲဖိဃဲနီၤ. အဃိန့ၣ်နီၤ ပှၤကမဲဖိဃဲဒ်သ့ၣ်တဖၣ်နီၤ လၢအံၤ အမိၢ်လီၤထွံသံ အပၢ်န့ၣ်ကဲပှၤတၢ်ပၢၢ်ဆၢနီၤ. အဃိန့ၣ်နီၤ အဝဲသ့ၣ်တဲဒၣ်လၢ ကဲဝဲဒၣ်အဂ့ၤလၢပဟ့ၣ်လီၤလီၤမ့ၢ်နီၤ. အဃိန့ၣ် ဒုးသ့ၣ်ညါသုတခါနီၤ ဒီး အဝဲန့ၣ် ခဲအံၤန့ၣ် ယအဲၣ်ဒိးဟ့ၣ်ခီဟ့ၣ်နီၤဝဲဒၣ်သုဘၣ်ဃးဝဲဒၣ်လၢနီၤ ထါထဲထဲနီၤ beauty queen နီၤ ကဲဝဲဒၣ်နီၤ တၢ်ဃံတၢ်လၤနီၢ်ပၤမုၣ်နီၤ beauty queen ထါထဲထဲ interview by Salawin Press နီၤ ယကအဲၣ်ဒိးဟ့ၣ်ခီဟ့ၣ်နီၤဝဲဒၣ်ဝဲန့ၣ် ဒီးသုကထံၣ်ဘၣ်လံလၢ social media ပူၤနီၤ လၢထါထဲထဲအဂီၤဒီးဝဲ အဝဲကၠီၤဝဲဒၣ်အဝဲန့ၣ်ကျိနီၤ ဒီးတၢ်ဝဲန့ၣ်မတၤဒ်လဲၣ် AK-47 ညီနုၢ်န့ၣ် ယကိးတဘၣ်ဘၣ်နီၤ ဒ်လဲၣ်ဂ့ၤသ့ၣ်နီၤ AK ဂ့ၤ အ့ၣ်မတၤဒ်လဲၣ်ဂ့ၤနီၤ အဝဲကၠီၤဝဲဒၣ်ကျိဒ်သ့ၣ်ညါလီၤနီၤ ဘၣ်ဃးဝဲဒၣ်ဝဲန့ၣ်န့ၣ်နီၤ ပှၤ interview အီၤမ့ၢ်နီၤ ဘၣ်မနုၤဃိလဲၣ် အဝဲကဲဝဲဒၣ် ကီၢ်ပယီၤနီၤ actress လၢအမံၤဟူသၣ်ဖျါတဂၤနီၤ ဒီးဒိၣ်တၢ်ဂ့ၤနီၤ ဘၣ်ဆၣ်ဒီးနီၤ စးထီၣ်ဝဲဒၣ်လၢပယီၤသုးပူထီၣ်လီထီၣ်တၢ်န့ၣ် အဝဲနုာ်လီၤဝဲဒၣ်လၢတၢ်ပၢၢ်ဆၢဒ်န့ၣ်နီၤ ကဲဝဲဒၣ်တၢ်လီၤထူန့ၢ်သးတခါအဃိန့ၣ် ပှၤသံကွၢ်သံဒိၣ်အီၤဒီး အဝဲစံးဆၢဒ်လဲၣ်န့ၣ် ပကနၣ်စၢ်ကွၢ်မ့ၢ်နီၤ. ဒီးတၢ်သံကွၢ်အဆိကတၢၢ်တဖျၢၣ်န့ၣ်နီၤ Salawin Press ဒီးဝဲသံကွၢ်ဝဲနီၤ ဖဲလၢနဟဲတုၤဝဲဒၣ်လၢနီၤ ကလုာ်ဒူၣ်စိာ်တၢ်စုကဝဲၤအလီၢ်န့ၣ်နီၤ တၢ်လၢနကဖီၣ်ဝဲဒၣ်တၢ်စုကဝဲၤမ့ၢ်နီၤ တၢ်လၢနပာ်သူၣ်ပာ်သးဆိကတၢၢ်တခါန့ၣ်နီၤ မ့ၢ်ဝဲဒၣ်မနုၤလဲၣ်နီၤ. ဒီးထါထဲထဲစံးဆၢဝဲဒၣ်နီၤ တၢ်အဆိကတၢၢ်တခါလၢနီၤ ယပာ်သူၣ်ပာ်သးန့ၣ်နီၤ မ့ၢ်ဝဲဒၣ်အဝဲသ့ၣ်တဖၣ်အတၢ်တူၢ်လိာ်ခီၣ်ဆၢနီၤ တၢ်တူၢ်လိာ်ခီၣ်ဆၢ လၢအမုာ်လၢအကလၢၤနီၤ လၢအထီဒါလိာ်သးဒီးပယီၤသုးအတၢ်ကစီၣ်သ့ၣ်မတၤသ့ၣ် ဟးရၤလီၤဝဲသ့ၣ်တဖၣ်နီၤ. ဘၣ်မနုၤဃိလဲၣ်နီၤ တဲဒၣ်လၢအဝဲန့ၣ် တၢ်မၤလိဘၣ်လၢပယီၤသုးန့ၣ်နီၤ အဝဲကွဲးဂ့ၤကွဲးဝါဝဲဒၣ်နီၤ တၢ်လၢအမၤဝဲတဂ့ၤတဝါသ့ၣ်တဖၣ်လၢ ပှၤကလုာ်ဒူၣ်အဖီခိၣ်နီၤ ဒ်သိးအဝဲသ့ၣ်ဟဲထီၣ်ဒုးဝဲဒၣ်ကလုာ်ဒူၣ်မ့ၢ်ဂ့ၤ မၤသံမၤဂီၤတၢ်မ့ၢ်ဂ့ၤ အဝဲသ့ၣ်ကွဲးဝဲဒၣ်လၢအီကလုာ်ဒူၣ်သ့ၣ်တဖၣ်မ့ၢ်ပှၤပူထီၣ်လီၤတၢ်ဒ်န့ၣ်မ့ၢ်နီၤ အဝဲဒိးစံးဒၣ် ကွဲးဂ့ၤကွဲးဝါဝဲဒၣ်နီၤ. အဃိသတးန့ၣ်နီၤ ခဲအံၤန့ၣ်နီၤ သးနၢ်ပၢၢ်ဝဲဒၣ်လၢနီၤ ကလုာ်ဒူၣ်သ့ၣ်တဖၣ်အံၤန့ၣ် ဘၣ်မနုၤဃိအစိာ်ဝဲဒၣ်တၢ်စုကဝဲၤလၢအခီၣ်ထံးနီၤ စးထီၣ်သးအခီၣ်ထံးခီၣ်ဘိလဲၣ် ဒီးဘၣ်မနုၤဃိလၢနီၤ အဝဲန့ၣ် ခီဆၢဝဲဒၣ်ပယီၤသုးဝဲအံၤဒီးတပာ်လီၤဝဲဒၣ်တၢ်စုကဝဲၤနီတဘျီဘၣ်အဂ့ၢ်န့ၣ်နီၤ အဝဲနၢ်ပၢၢ်ထီၣ်ဝဲလံနီၤ တဲပျဲဒၣ်ဒ်န့ၣ်နီၤ. ဒီးတၢ်သံကွၢ်ခံထံၣ်တထံၣ်လၢ Salawin Press သံကွၢ်ဝဲန့ၣ်နီၤ You are a beauty queen နီၤ နမ့ၢ်ဝဲဒၣ်တၢ်ဃံတၢ်လၤနီၢ်ပၤမုၣ်တဂၤ You now hold a gun. Did you ever think about it နီၤ ခဲအံၤန့ၣ် နစိာ်ဝဲဒၣ်တၢ်စုကဝဲၤနီၤ မ့ၢ်နဆိကမိၣ်ဝဲဒၣ်တဘျီဘျီလၢနကစိာ်တၢ်စုကဝဲၤဧါနီၤ ဒီးအဝဲစံးဆၢဝဲဒၣ်နီၤ ယတဆိကမိၣ်ဒီးမံမီၢ်န့ၣ်နီတဘျီလၢယကစိာ်ဝဲဒၣ်တၢ်စုကဝဲၤလၢအနီၢ်ကီၢ်ဒံးဘၣ်နီၤ. ဒီးဆူညါတထံၣ်န့ၣ်နီၤ Salawin Press သံကွၢ်ဝဲဒၣ်နီၤ အဝဲန့ၣ်တၢ်စိာ်တၢ်စုကဝဲၤဒီးပၢၢ်ဆၢက့ၤတၢ်န့ၣ်နီၤ ကမ့ၢ်တၢ်လၢအကီမ့ၢ်နီၤ ပတဲတၢ်လဲၣ်တမ့ၢ်တၢ်လၢအညီအဘှါဘၣ်. အဃိသတးန့ၣ်နီၤ နတဆိကမိၣ်လၢနဟဲနုာ်လီၤလၢတၢ်ပၢၢ်ဆၢဝဲအံၤလၢနသးတၢ်တူၢ်ဘၣ်ခီၣ်ဘၣ်တစိၢ်တလီၢ်အဖီခိၣ်ဧါနီၤ. ဒီးအဝဲစံးဆၢဝဲဒၣ်နီၤ ယဃုထၢဝဲဒၣ်လၢနီၤ ယကဒုးနီၤ ယကဒုးထီဒါက့ၤတၢ်န့ၣ်နီၤ တဒိးသန့ၤထီၣ်သးလၢယတၢ်တူၢ်ဘၣ်ခီၣ်ဘၣ်တစိၢ်တလီၢ်အဖီခိၣ်ဘၣ်နီၤ. ပ protest ဝဲဒၣ်လၢတၢ်မုာ်တၢ်ခုၣ်အပူၤ ဘၣ်ဆၣ်ဒီးအဝဲသ့ၣ်သူဝဲဒၣ်တၢ်စုဆူၣ်ခီၣ်တကးဒီး အဝဲသ့ၣ်မၤတၢ်စုဆူၣ်ခီၣ်တကးလၢပဖီခိၣ်နီၤ. အဃိသတးန့ၣ် ပမၤဝဲဒၣ်တၢ်ခဲလၢာ်ခဲဆ့နီၤ လၢပကဒုးဝဲဒၣ်တၢ်မ့ၢ်တၢ်တီအဂီၢ်, ဘၣ်ဆၣ်ဒီးနီၤ အဝဲန့ၣ်တကဲထီၣ်လိၣ်ထီၣ်ဝဲဒၣ်လၢအအိၣ်ဒီးအခီပညီဘၣ်နီၤ. လၢတၢ်ဂ့ၢ်ဒ်အဃိန့ၣ်နီၤ ယနုာ်လီၤဝဲဒၣ်လၢတၢ်ပၢၢ်ဆၢနီၤ လၢယကဒုးထီဒါက့ၤတၢ်နီၤ. ဒီးတၢ်သံကွၢ်ဆၢထံၣ်လၢ Salween Press သံကွၢ်ဝဲန့ၣ်နီၤ သံကွၢ်ဝဲဒၣ်မ့ၢ်နီၤ နမၤလိန့ၢ်ဝဲဒၣ်တၢ်သ့တၢ်ဘၣ် ဘၣ်ဃးလၢသုးတၢ်မၤလိမနုၤ သုးတၢ်မၤလိအံၤမ့ၢ်နီၤ နမၤလိန့ၢ်ဘၣ်ဒၣ်တၢ်သ့တၢ်ဘၣ်မနုၤတဖၣ်လံလဲၣ်နီၤ. ဒီးအဝဲစံးဆၢဒၣ် ယမၤလိန့ၢ်ဘၣ်ဝဲဒၣ်နီၤ တၢ်လၢအဝဲသ့ၣ်သိၣ်လိယၤ ဒီးတၢ်လၢယကြၢးသ့ၣ်ညါ နၢ်ပၢၢ်ဝဲဒၣ်ခဲလၢာ်ခဲဆ့ဘၣ်ဃးဝဲဒၣ်တၢ်ဒုးတၢ်ယၤအဂ့ၢ်နီၤ. ဒီးဆူညါထံၣ်န့ၣ်နီၤ Salween Press တၢ်သံကွၢ်န့ၣ်နီၤ တဲဒၣ်လၢနမ့ၢ်ဝဲဒၣ်ပှၤမံၤဟူသၣ်ဖျါတဂၤနီၤ နဒုးထီဒါဝဲဒၣ်ပယီၤသုးဝဲအံၤလၢကျဲသ့အဘိဘိ ဘၣ်ဆၣ်ဒီးနီၤ ဘၣ်မနုၤဃိနဘၣ်ဃုထၢဝဲဒၣ်လၢနီၤ တၢ်စုကဝဲၤလဲၣ်နီၤ တၢ်ဒုးထီဒါလၢတၢ်စုကဝဲၤလဲၣ်နီၤ. ဒီးအဝဲစံးဆၢဒၣ်နီၤ အဲၣ်ဒိးတဲဒၣ်နကွၢ်စၢ်ဝဲတၢ်ကစီၣ်သ့ၣ်တဖၣ်အံၤနီၤ ပယီၤသုး အဝဲန့ၣ်လၢကီၢ်ပယီၤ ပယီၤသုးဒီးပူထီၣ်လီထီၣ်ဝဲန့ၣ်နီၤ ပှၤလၢအမံၤဟူသၣ်ဖျါဒီး ဒိးန့ၢ်ဒံးသးနီၤ လၢအမံၤဒိၣ်သၣ်ဒိၣ်သ့ၣ်တဖၣ်နီၤ နုာ်လီၤဝဲဒၣ်ဒီဒူၣ်နီၤ ဘၣ်ဆၣ်ဒီးနီၤ အဝဲန့ၣ် ပှၤလၢအမံၤဟူသၣ်ဖျါနုာ်လီၤဒီဒူၣ်လံမ့ၢ်နီၤ အဃိသတးန့ၣ် သးဝဲန့ၣ်သးဃုထၢဝဲဒၣ်လၢနီၤ တၢ်စုကဝဲၤနီၤ တၢ်စိာ်ဝဲဒၣ်တၢ်စုကဝဲၤထီဒါက့ၤတၢ် ဒီးတၢ်သံကွၢ်ဆူညါတဖျၢၣ်န့ၣ်နီၤ တဲဝဲဒၣ်လၢန Facebook post န့ၣ်နီၤ နတဲစ့ၢ်ကီးဝဲဒၣ်လၢနီၤ နဟ့ၣ်လီၤကွံာ်ဝဲဒၣ် တၢ်ခဲလၢာ်ခဲဆ့ဃုာ်ဒီးနသးသမူနီၤ ဘၣ်မနုၤဃိလဲၣ်နီၤ ဒီးအတဲဒၣ် အဝဲအံၤန့ၣ် ကဘၣ်မ့ၢ်ဝဲဒၣ်နတၢ်ပာ်သူၣ်ပာ်သးလၢ တုၤမ့ၢ်နစံးလၢနကဒုးတၢ်လၢတၢ်သဘျ့အဂီၢ်န့ၣ်နီၤ နကဘၣ်အိၣ်ဒီးသးလၢအတၢ်ဆီၣ်လီၤသး ဘျီဒ်န့ၣ်နီၤ နကဘၣ်သ့ နကဘၣ်အဝဲန့ၣ် သ့ညိကွံာ်ဝဲဒၣ်တၢ်ခဲလၢာ်ခဲဆ့နီၤ. အဃိသတးန့ၣ် နမ့ၢ်ညိကွံာ်ဝဲဒၣ်တၢ်ခဲလၢာ်ခဲဆ့ဃုာ်ဒီး နသးသမူန့ၣ်ဒီး ယနၢ်ပၢၢ်ဝဲဒၣ်လၢ တၢ်မၤနၢၤန့ၣ် ကဟဲဝဲဒၣ်သပှၢ်တၢၢ်လီၤနီၤ. အဝဲန့ၣ်မ့ၢ်ဝဲဒၣ်ထါထဲထဲအတၢ်စံးဆၢ ဒီးတၢ်သံကွၢ်ဆူညါထံၣ်န့ၣ်နီၤ တဲဒၣ်နသ့ၣ်နီၣ်စ့ၢ်ကီးနဟံၣ်ဖိဃီဖိ နဘူးတံၢ်ဆွေမျိုးဒီးပှၤလၢနအဲၣ်အီၤသ့ၣ်တဖၣ်ဧါနီၤ. ဒီးဖဲလၢနသ့ၣ်နီၣ်အဝဲသ့ၣ်တဖၣ်ဆၢကတီၢ်န့ၣ် နမၤဝဲဒၣ်မနုၤလဲၣ်နီၤ. ဒီးအဝဲတဲဒၣ်မ့ၢ်နီၤ သ့ၣ်နီၣ်ဝဲဒၣ်ဟံၣ်ဖိဃီဖိဝဲသၢနီၤ, ဘၣ်ဆၣ်ဒီးယတကျဲးစၢးဆဲးကျိးအဝဲသ့ၣ်ဘၣ်, ဘၣ်မနုၤဃိလဲၣ် ကကဲထီၣ်ဘၣ်ဖုးတၢ်လီၤဘၣ်ယိၣ်လၢအဝဲသ့ၣ်သးသမူအဂီၢ်နီၤ, ယတအဲၣ်ဒိးလၢအဝဲန့ၣ် ကဲထီၣ်တၢ်ဘၣ်ယိၣ်ဘၣ်ဘှီဘၣ်, အိၣ်ဒၣ်လီၤလၢယဃ့ဘါထုကဖၣ်ကစုဒုန့ၢ်အီၤလၢယလီၢ်ယကျဲလီၤ. ဒီးတၢ်သံကွၢ်ဆူညါထံၣ်နီၤ, How long do you plan to stay in jungle နီၤ, နကအိၣ်လၢပှၢ်ပူၤဆံးလဲၣ်နီၤ, နပာ်လီၤနသးတပှၢ်တၢၢ်လၢနီၤ, နကအိၣ်လၢပှၢ်ပူၤလီၤဧါနီၤ, စံးတၢ်န့ၣ် ပတဲတၢ်လၢကဖီၣ်တၢ်ပၢၢ်ဆၢတဘျုးဃီမ့ၢ်နီၤ, ဘျီဒ်န့ၣ် အဝဲစံးဆၢဒၣ် အဝဲန့ၣ် ယတသ့ၣ်ညါလီၤတံၢ်လီၤဆဲးဒ်လၢယကအိၣ်ပှၢ်ပူၤဆံးဘၣ်နီၤ, ဒိးသန့ၤထီၣ်အသးလၢနီၤ တၢ်မၤလိဒီးတၢ်ဒုးတၢ်ယၤအဖီခိၣ်, ဘၣ်ဆၣ်ဒီးနီၤ ယကပာ်လီၤယလီၢ်ကျဲမ့ၢ်နီၤ တယံာ်ဘၣ်န့ၣ်နီၤ, အဝဲန့ၣ်နီၤ အရ့ဒိၣ်ဝဲဒၣ်လၢနသးတၢ်တူၢ်ခီၣ်ပာ်သးအဖီခိၣ်စ့ၢ်ကီးနီၤ. တၢ်သံကွၢ်ဆူညါတခါန့ၣ်နီၤ တဲဒၣ် Salween Press တဲဒၣ်နီၤ, ပှၤ တၢ်မၤသံဝဲဒၣ်ပှၤအါမး ဒီးတၢ်ဖီၣ်ဝဲဒၣ်ပှၤအါမးနီၤ, ဖဲလၢပယီၤသုးအတၢ်ဟူးတၢ်ဂဲၤဆၢကတီၢ်, အဃိသတးန့ၣ်နီၤ နအဲၣ်ဒိးဟ့ၣ်ဝဲဒၣ်နီၤ message လၢထံဒိၣ်ကီၢ်လဲၢ်ခိၣ်နၢ်သ့ၣ်တဖၣ်ဒ်လဲၣ်နီၤ, ဒီးထါထဲထဲစံးဆၢဝဲဒၣ်နီၤ, တၢ်လၢယအဲၣ်ဒိးဒုးသ့ၣ်ညါဒၣ်ထံဒိၣ်ကီၢ်လဲၢ်န့ၣ်နီၤ, အဲၣ်ဒိးဝဲဒၣ်လၢထံဒိၣ်ကီၢ်လဲၢ်သ့ၣ်တဖၣ် တဘၣ်တူၢ်လိာ်ဝဲဒၣ်ပယီၤသုးဝဲအံၤလ့ၤတက့ၤတဂ့ၤ, ဒီးတဘၣ်တူၢ်လိာ်ဝဲဒၣ် ပယီၤသုးအတၢ်ပူထီၣ်လီထီၣ်ဝဲဒၣ်တဂ့ၤနီၤ, မ့မ့ၢ်တခီနီၤ မၤစၢၤဒီးဆီၣ်ထွဲဝဲဒၣ်နီၤ National Unity Government NUG ဒ်အမ့ၢ်ဒၣ်ကီၢ်ပယီၤပဒိၣ်အသိးတက့ၢ်. ဒီးတၢ်သံကွၢ်ဆူညါတဖျၢၣ်လၢ Salween Press သံကွၢ်ဝဲန့ၣ်နီၤ, တဲဒၣ်လၢ Do you regret for giving up your career as artist, actress, beauty queen and join armed revolution? Why နီၤ, တဲဒၣ်လၢ မ့ၢ်န ဒ်သိးန ပတဲတၢ်လၢန regret မ့ၢ်နီၤ, ဒ်သိးမ့ၢ်နသးဟးဂီၤက့ၤဝဲဒၣ်လၢ နပာ်တ့ၢ်ကွံာ်ဝဲဒၣ်န career နီၤ, ဒ်သိးနကဲဒၣ် မင်းသမီး တဂၤ beauty queen တဂၤ ဒီးနနုာ်လီၤဝဲဒၣ်လၢ တၢ်ပၢၢ်ဆၢအပူၤဒ်အံၤန့ၣ်နီၤ ဒ်သိးနဆိကမိၣ်ကဒါက့ၤဒီး နသးလီထွဲက့ၤ regret န့ၣ် အိၣ်တဘျီဘျီဧါ ဘၣ်မနုၤလဲၣ်နီၤ. ဒီးထါထဲထဲစံးဆၢဒၣ် no နီၤ တဲဒၣ် ယတလီကီကဒါက့ၤဘၣ်နီၤ တၢ်လၢအဝဲန့ၣ် ယတၢ်မံၤဟူသၣ်ဖျါသ့ၣ်မတၤသ့ၣ်နီၤ ယဆၢမုၢ်လၢ်ဒၣ်လၢကီၢ်ပယီၤဒၣ်ဝဲကဒိးန့ၢ်က့ၤဝဲဒၣ်နီၤ democracy လၢခါဆူညါနီၤ. ဒီးဖဲန့ၣ်အဆၢကတီၢ်န့ၣ်နီၤ တမ့ၢ်လၢအကစဲၤခံလၢယဂီၢ်လၢယကက့ၤဒီး အဝဲန့ၣ်မၤကဒါက့ၤတၢ်ဖံးတၢ်မၤဒ်အမ့ၢ်ဝဲဒၣ် actress နီၤ ဒ်အမ့ၢ်ဒၣ် beauty queen နီၤ ပှၤဒိတၢ်ဂီၤမူတဂၤအသိးဘၣ်နီၤ. အဝဲအံၤန့ၣ်မ့ၢ်ဝဲဒၣ်နီၤ ထါထဲထဲအတၢ်စံးဆၢသ့ၣ်တဖၣ်နီၤ. အဃိန့ၣ် သုဝဲသုဆိကမိၣ်ဒ်လဲၣ်နီၤ အဝဲန့ၣ်အိၣ်ဒၣ်လၢတၢ်ဟ့ၣ်ခီဟ့ၣ်နီၤဝဲဒၣ်နီၤ. ဘၣ်မနုၤဃိလဲၣ် အဝဲန့ၣ်ဟူထီၣ်သးလီဒီး ယဆိကမိၣ်အဝဲအတၢ်ထံၣ်ဒီး တၢ်တိာ်သူၣ်ပာ်သးသ့ၣ်တဖၣ်စ့ၢ်ကီးမ့ၢ်ဝဲဒၣ်တၢ်လၢအဟ့ၣ်ပှၤတၢ်ထံၣ်မ့ၢ်နီၤ perspective ဒ်သိးပှၤလၢအအိၣ်ဝဲဒၣ်လၢကီၢ်ပယီၤပူၤ ဒိၣ်ထီၣ်လၢကီၢ်ပယီၤပူၤလီၤနီၤ. ဒီးကဲပှၤမံၤဟူသၣ်ဖျါတဂၤနီၤ အထံၣ်ဝဲဒၣ်တၢ်ပၢၢ်ဆၢဒ်လဲၣ်ဒီး တၢ်ပၢၢ်ဆၢဝဲအံၤအိးထီၣ်က့ၤဝဲဒၣ်အဝဲအမဲာ်ချံဒ်လဲၣ်ဒီး အထံၣ်က့ၤဒီးတၢ်မ့ၢ်တၢ်တီသ့ၣ်တဖၣ်မ့ၢ်နီၤ. အဝဲန့ၣ်မ့ၢ်ဒၣ်တၢ်ဟ့ၣ်ခီဟ့ၣ်နီၤဝဲဒၣ်သုနီၤ. ဒီးအဂၤတမံၤန့ၣ်နီၤ ယအဲၣ်ဒိးဒုးသ့ၣ်ညါတခါနီၤ ယမၤဝဲဒၣ် channel တခါလၢကလၤဝါကျိာ်လၢသူၣ်ဘီၣ်သးစၢ်ဟ့ၣ်ခီဟ့ၣ်နီၤတၢ်လဲၤခီဖျိမ့ၢ်ဂ့ၤနီၤ ပမၤဒၣ် discussion အကလုာ်ကလုာ်နီၤ. ဖဲန့ၣ်န့ၣ်နီၤ ပှၤကညီအိၣ်ဝဲဒၣ်တနီၤလၢအခိၣ်သူယူၤနၢ်သူယူၤလၢအမဲာ်ချံတပၢၢ် တအိးထီၣ်သးသ့ၣ်တဖၣ်နီၤ တဲအါတဲဂီၢ်ဒၣ်လၢနီၤ တဲဒၣ်လၢပတတဲပှၤကညီကျိာ်ဘၣ် ပတဲကလၤဝါကျိာ် ဘၣ်မနုၤဃိလဲၣ် ပကဲပယီၤဧါ ပကဲမ့ၢ်အီၤလဲၣ်နီၤ. ဒီးသုမ့ၢ်အဲၣ်ဒိးလၢပှၤသ့ၣ်ညါသုပှၤကလုာ်အတၢ်ဟူးတၢ်ဂဲၤဒီး သုမ့ၢ်တသူဝဲဒၣ်ကျိာ်လၢပှၤအါဂၤနၢ်ပၢၢ်န့ၣ်နီၤ ပှၤကနၢ်ပၢၢ်သုတၢ်ဒ်လဲၣ်နီၤ. အဃိသတးန့ၣ် ပှၤလၢအခိၣ်နူာ်အိၣ်လၢအအ့ၣ်ကျါသ့ၣ်တဖၣ်ဧၢနီၤ သုမ့ၢ်တနၢ်ပၢၢ်ဘၣ်န့ၣ်နီၤ တဘၣ်တဲအါတၢ်တဂ့ၤနီၤ. အဃိန့ၣ် မ့ၢ်ဝဲဒၣ်ယတၢ်ဒုးသ့ၣ်ညါဒၣ်ပှၤအိၣ်ဝဲဒၣ်တနီၤစှၤဂၤလီၤနီၤ စှၤဂၤလၢအဝဲန့ၣ် အခိၣ်နူာ်အိၣ်ဝဲဒၣ်လၢအအ့ၣ်ကျါသ့ၣ်တဖၣ်နီၤ အဝဲန့ၣ် ပဂဲၤလိာ်တၢ်လၢပပှၤကလုာ်အဂီၢ်န့ၣ် ပဘၣ်ဂဲၤလိာ်လၢကျဲကိးဘိလၢတၢ်စံးတၢ်ကတိၤလၢ တၢ်ကစီၣ်အဃိသတးန့ၣ်နီၤ ပရှဲဝဲဒၣ်သူၣ်ဘီၣ်သးစၢ်သ့ၣ်တဖၣ်န့ၣ် အတၢ်လဲၤခီဖျိ ဒီးအဝဲသ့ၣ်ဟ့ၣ်ခီဟ့ၣ်နီၤစ့ၢ်ကီးဝဲဒၣ်အမိၢ်အပၢ်တၢ်လဲၤခီဖျိ အဃိသတးန့ၣ်နီၤ ဘၣ်မနုၤဃိလဲၣ် တၢ်လၢပဝဲသ့ၣ်တဖၣ်မိၢ်ပၢ်သ့ၣ်တဖၣ်လၢ ပဟဲတုၤဝဲဒၣ်လၢထံကီၢ်ဝဲအံၤစဲၤခံဒီးပမၤလိကလၤဝါကျိာ်တချုးလၢၤဘၣ်န့ၣ် အဝဲသ့ၣ်တဖၣ်ကဲထီၣ်န့ၢ်ဝဲဒၣ်ပခၢၣ်စးလၢစံးကတိၤတၢ်နီၤ ပတၢ်လဲၤခီဖျိသ့ၣ်တဖၣ်နီၤ. အဃိန့ၣ်နီၤ အဝဲန့ၣ်မ့ၢ်ဝဲဒၣ်ယတၢ်ဒုးသ့ၣ်ညါမ့ၢ်နီၤ ဘၣ်မနုၤဃိလဲၣ် ဒ်နသ့ၣ်ညါအသိးလီၤ ပှၤတနီၤနီၤန့ၣ်နီၤ နတဲဘၣ်ကီမးနီၤ အကဲဝဲဒၣ် ကျွဲပါစောင်းတီးနီၤ နလဲၤဒ့တနၤလၢပနၢ်အဝဲန့ၣ် အဃဲၤထံၣ်ဧါနီၤ အီၣ်ဆၣ်န့ၣ် အီလီၤတနၢ်ဟူဘၣ်နီၤ မဲာ်ချံတအိးထီၣ်ဘၣ်နီၤ သ့လီၤတဲဟးဂီၤဒၣ်တမံၤ. Okay တဟါညါအံၤန့ၣ် ကမ့ၢ်ဝဲဒၣ်ပှဲၤအံၤလီၤနီၤ တၢ်ဘျုးကိးဂၤဒဲးလီၤနီၤ ဒီးနၤမုာ်မုာ်ကိးဂၤဒဲး ထံၣ်လိာ်သးလၢခဲမုၢ်ဆ့ၣ်နီၤ အိၣ်ဆူၣ်အိၣ်ချ့တဘၣ်သးပ့ၤနီၣ်ဟ့ၣ်ဂံၢ်ဘါတဂ့ၤ subscribe စ့ၢ်ကီးဝဲဒၣ် Daily Karen News Channel နီၤ subscriber အါထီၣ်ဝဲဒၣ်ကိးမုၢ်နံၤဒဲးန့ၣ် ကဲထီၣ်ဝဲဒၣ်တၢ်ဂံၢ်တၢ်ဘါလၢယဂီၢ် န့ၣ်ပာ်ဖျါထီၣ်ဝဲဒၣ်သုတၢ်ဆီၣ်ထွဲနီၤ အဃိန့ၣ်စံးဘျုးသုစ့ၢ်ကီးနီၤ ဟ့ၣ်စ့ၢ်ကီး thumbs up ကွဲးလီၤဝဲဒၣ် comment သ့ၣ်တဖၣ်နီၤ အဝဲန့ၣ်နီၤ မ့ၢ်ဝဲဒၣ်ယတၢ် အဝဲန့ၣ် ဆီၣ်ထွဲသုလၢကဆီၣ်ထွဲက့ၤယၤမ့ၢ်နီၤ.